ကဲ ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ, ကီၢ်သူလ့ၤအထံဖိကီၢ်ဖိခဲလၢာ်သ့ၣ်သုဧၢ, တနံၤညါအံၤ ယအဲၣ်ဒိးတဲတၢ်ဒီးသုတခါ ဒီးတၢ်တဲခီဒုးအဝဲန့ၣ် ကမ့ၢ်ဝဲဒၣ် ကီၢ်ပယီၤ အထံရူၢ်ကီၢ်သဲးအတၢ်အိၣ်ဆၢထၢၣ် ဒီးကီၢ်ပယီၤတၢ်မိၣ်န့ၢ်သးလီအတၢ်မၤသ့ၣ်တဖၣ်မ့ၢ်နီၤ. အဝဲန့ၣ်န့ၣ် ပထံၣ်ဘၣ်လီၤ. ကီၢ်ပယီၤန့ၣ် ပှၤပာ်ပနီၣ်န့ၣ် အိၣ်ဝဲဒၣ် ပြည်နယ် ခီပညီကီၢ်စဲၣ်န့ၣ်နွံဘ့ၣ်, ဒီးကီၢ်ဒိၣ်န့ၣ်နွံဘ့ၣ်, ဒီးစီၤပၤအိၣ်တဂၤန့ၣ်လီၤ. နကွၢ်လီၤလၢတၢ်ဂီၤပူၤန့ၣ် နကထံၣ်ဘၣ်လီၤ. အိၣ်ဝဲဒၣ် တဘျုးခါညါ ဆၣ်ဖိကီၢ်ဖိန့ၣ် အိၣ်ဝဲတဘျုးခါညါ, နအိၣ်ဒီးသရၣ်တဂၤ. အဃိသတးန့ၣ် ယကတဲညီလိၤလိၤန့ၣ် ကမ့ၢ်ဝဲဒၣ်တဲခိၣ်တဲဒီး ပြည်နယ် ခိၣ် ပြည်နယ် ဒီးတၢ်ဂ့ၢ်ကီလၢအဃ့ၢ်လီၤဘှါလီၤဝဲတသ့ဘၣ်, အတၢ်ဂ့ၢ်ကီလၢ အသိၣ်ထီၣ်ဘှီထီၣ်တၢ်အဲၣ်တၢ်ကွံတန့ၢ်ဘၣ်, န့ၣ်မၤသးဒ်လဲၣ် ဒီးလဲၤသးဒ်လဲၣ်ဒီးကနၣ်သးကွၢ်. ဖဲန့ၣ် နကွၢ်တၢ်ဂီၤန့ၣ် ကအိၣ်ဝဲဒၣ်ဆီတဘ့ၣ်, တၢ်အုၣ်တဒု, ဒီးဝဲထိၣ်ဖဲကွံတဘ့ၣ်, ဒီးကဆီတဒု, ဒီးအဝဲန့ၣ် တၢ်တခါမ့ၢ်ညၣ်ဖိမ့ၢ်တၢ်မနုၤသ့ၣ်ညါဘၣ် ထိၣ်ဒံၣ်တဘ့ၣ်, ဒီးထွံၣ်တဒု, ဒီးအိၣ်ဒၣ်ကစၢ်တဂၤ. ဒ်န့ၣ်အသိး အကအိၣ်ဒ်ဒီးလံာ်, ကအိၣ်ဒ်ဒီး ထိၣ်, ကအိၣ်ဒ်ဒီးအဝဲန့ၣ် သးမံညီ, ကအိၣ်ဒ်ဒီးအဝဲန့ၣ် ညၣ်ဖိ, ကအိၣ်ဒ်ဒီးဆၣ်ဖိကီၢ်ဖိကလုာ်ကလုာ်လီၤ. ဘၣ်ဆၣ်ဒီး ဖဲအံၤန့ၣ် အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတသ့ၣ်ညါဘၣ်. နထဲတမံၤန့ၣ် ကွၢ်လၢတၢ်ကပၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ခီပညီ ပှၤခဲလၢာ်န့ၣ် ကဘၣ်အိၣ်ဒီးတၢ်တုၤသိထဲသိး, ပှၤခဲလၢာ်န့ၣ် ကဘၣ်အိၣ်ဒီးတၢ်တုၤသိထဲသိး, ဒီးစံးဝဲဒၣ်လၢပှၤခဲလၢာ်န့ၣ် ကဘၣ်အိၣ်ဝဲဒၣ်ဒီး အဝဲန့ၣ်တၢ်ပြၢ တၢ်ဃုထၢတမံၤဃီလီၤမ့ၢ်နီၤ. အဃိသတးန့ၣ်န့ၣ် အဝဲမၢဝဲဒၣ် ကယဲၢ်မ့ၢ်ဆၣ်ဖိကီၢ်ဖိလၢအအိၣ်လၢအကစၢ်တဂၤ အမဲာ်ညါန့ၣ် အဝဲ ပှၤမၢအီၤလၢကဘၣ်ထီၣ်ဝဲဒၣ်သ့ၣ် တထူၣ်န့ၣ် ကိးခါဒဲးလီၤ, ကိးကလုာ်ဒဲးမ့ၢ်နီၤ. နတၢ်အုၣ်အဂီၢ်ဒုးကညီ, ဒီးလၢထိၣ်အဂီၢ်ဒုးကညီဒိၣ်တကဲး, သးမံညီအဂီၢ်ဒုးကညီတကဲးတမှဲး, မ့မ့ၢ်ဂုၢ်အဂီၢ်န့ၣ်ကညီတကဲးတမှဲး, ဒီးထွံၣ်အဂီၢ်ဒုးကကီဒိၣ်အီၤတကဲး, နမ့မ့ၢ်လၢ မဲာ်တဲးလဲး ကဆီ ဒီးအဝဲန့ၣ် ပကတဲထိၣ်ဒံၣ် သ့ၣ်တဖၣ်အီၤဒုးမ့ၢ်ကထီၣ်ဝဲဒၣ်သ့ၣ်ဝဲဒီးကကဲထီၣ်တၢ်ကီတၢ်ခဲ ဖးဒိၣ်တခါ, ယဆိကမိၣ်သးဒ်န့ၣ် ဒီးဒ်န့ၣ်အသိးလီၤ. နကီၢ်ပယီၤထံရူၢ်ကီၢ်သဲးဝဲန့ၣ် အကစၢ်ကအိၣ်တဂၤဘၣ်ဖု, ကိးသတြီထီၣ်ဝဲဒၣ်တလီၢ်လီၢ်တလီၢ်လီၢ်, လၢကသိၣ်ထီၣ်ဝဲဒၣ်ထံကီၢ် federal, ပှၤကိးဂၤဒဲးကဘၣ်အိၣ်ဒီးတၢ်တုၤသိးထဲသိးလီၤ. နတၢ်လၢ justice ဒီး equality န့ၣ် တဒ်သိးလိာ်အသးဘၣ်. Justice, equality န့ၣ် တဒ်သိးလိာ်အသးဘၣ်. ပှၤတဂၤအိၣ်ဝဲဒၣ်ယဲၢ်ပ့ၣ်တဂၤ, ဒီးပှၤအိၣ်ဝဲဒၣ် သၢပ့ၣ်တဂၤ, ဒီးပှၤအိၣ်ဝဲဒၣ် ခီပညီန့ၣ် ဃုပ့ၣ်တဂၤ. နမ့ၢ်သးမၤလၢ equality ဒီး ပှၤလၢအနီၢ်ဖုၣ်သ့ၣ်တဖၣ်ဒီး နဘၣ်အီၤဂီၤကၢ်ထီၣ်န့ၢ်အလီၢ်န့ၣ်, နဘၣ်လဲၤမၢဆၢထၢၣ်လၢခိၣ်ခိၣ်, ဒီးမ့မ့ၢ်ပှၤလၢ နမ့ၢ်သးမၤဖဲလၢ justice အီၤဒီး ပှၤကွၢ်ကၠိတၢ်ဖျါတနီၤဒီး ကတဖျါအီၤဖဲတနီၤ, နဒ်လဲၣ်ဒ်လဲၣ်ဂ့ၤလီၤန့ၣ်, တၢ်လၢယအဲၣ်ဒိးတဲအဒိတ့ၢ်ဃီန့ၣ် ကမ့ၢ်ဝဲဒၣ်ဒ်လဲၣ်န့ၣ် ကွၢ်လၢဆၣ်ဖိကီၢ်ဖိလၢအအိၣ်လၢဖျါလၢတၢ်မဲာ်ညါသ့ၣ်တဖၣ်န့ၣ် ထီၣ်ဝဲဒၣ်သ့ၣ်မ့ၢ်သ့ဘၣ်ဖဲကိးဖုဒဲး, ဒီးလဲၤဃုာ်က့ၤဃုာ်မ့ၢ်သ့ဘၣ်ဖဲကိးဖုဒဲး, တဂၤလၢတၢ်မၤဒီးဆိကမိၣ်သးအဝဲ နသိၣ်ထီၣ်ကီၢ်ပယီၤ federal န့ၣ်လီၤ. အဝဲန့ၣ် ယနာ်ဒ်န့ၣ်, နာ်က့န့ၣ် တၢ်အုၣ်န့ၣ်ထီၣ်သ့ၣ်သ့, နာ်က့မ့ၢ်ဘၣ်မၢယူၤ, ခီပညီမ့ၢ်ဘၣ်မၢယူၤဒ်သိး ထိၣ်န့ၣ် အယွဲတသ့ဘၣ်. ဒ်န့ၣ်အသိးလီၤ. ထိၣ်နာ်က့န့ၣ် မ့ၢ်ဘၣ်မ့ၢ်ယူတၢ်လၢကဆီလီၤန့ၣ် ယွဲတန့ၢ်ဘၣ်. ဒီး ဒ်န့ၣ်အသိးလီၤ ထွံၣ်နာ်က့န့ၣ် မ့ၢ်ဘၣ်တီတၢ်လၢကဆီလီၤန့ၣ် တီဝဲတန့ၢ်ဘၣ်. အဃိသတးန့ၣ် တၢ်ကျါအံၤန့ၣ်မ့ၢ်ဝဲဒၣ် challenges ဖးဒိၣ်တခါလၢ ပကဘၣ်ဆိကမိၣ်လီၤတံၢ်လီၤဆဲးမး. တၢ်လၢထိၣ်န့ၣ် ကဘၣ်မံလၢထိၣ်သံပူၤ, ကဆီန့ၣ် ကဘၣ်အိၣ်လၢကဆီအမံအလီၢ်, တၢ်အုးန့ၣ် ကဘၣ်မံလၢတၢ်အုးအလီၢ်, ထိၣ်တံၢ်န့ၣ် ကဘၣ်မံလၢထိၣ်တံၢ်အလီၢ်, မဲာ်တဲးလဲးန့ၣ် ကဘၣ်မံလၢမဲာ်တဲးလဲးအဂီၢ်ပူၤလီၤ. ယဆိကမိၣ်သးန့ၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် ပှၤကညီ ပယီၤ ကဆံး ကယါ ယိၤဒိၣ် ကရံၣ်နံၤ ဒီးအဝဲန့ၣ် ရခၢၣ် ဆ့ မိၢ် သ့ၣ်တဖၣ်န့ၣ်န့ၣ် ကဘၣ်အိၣ်လီၤဆီဒီးအကစၢ်ဒၣ်ဝဲအတၢ်ပၢတၢ်ပြးလီၤ. မ့ၢ်အိၣ်ဃုာ် နမ့ၢ်သးပာ်ဃုာ်တပူၤဃီဒီး နမ့ၢ်တဲလၢ ကဘၣ်လဲၤသကိးလၢကီၢ်စၢဖှိၣ်န့ၣ် ယဆိကမိၣ်သး အဝဲန့ၣ်တလီၤဆီဒီးဆးဘိကီၢ်ဖိဒူၣ်အံၤ, နပာ်လီၤဃုာ်အီၤတလိၣ်ဃီဒီး နမ့ၢ်အလဲၤဒ်သိးသိး, က့ၤဒ်သိးသိး, ယိၤဒ်သိးသိး, လဲၤသကိးဒ်သိးသိးမး. အဃိသတးန့ၣ် တၢ်တခါအံၤန့ၣ်မ့ၢ်တၢ်လၢလီၤဆိကမိၣ်, ယထံၣ်ဝဲဒၣ်တၢ်ဂီၤတဘ့ၣ် ယသရၣ်သိၣ်လိယၤန့ၣ် အဝဲကဲထီၣ်တၢ်ဆိကမိၣ်တခါဖးဒိၣ်ညါမးနီၤ. ဒ်န့ၣ်အသိးန့ၣ် အဝဲသိၣ်လိပှၤဒီးဘၣ်ဃးလၢလံာ်လၢလဲၢ် တၢ်လၢလံာ်လၢလဲၢ်န့ၣ် ပှၤမၤန့ၢ်တဂၤတမံၤလီၤ. နကလဲၤမၤလၢ equality ခဲလၢာ်န့ၣ် နမၤတန့ၢ်ဘၣ်. အဃိသတးန့ၣ်ဒီး ဒ်န့ၣ်အသိးလီၤ ယထိၣ်ဂီၤ ယဟံးဂီၤ ယ apply ဟီဒီး ဘၣ်ဃးလၢကီၢ်ပယီၤကီၢ်စၢဖှိၣ်, ယဆိကမိၣ်သးဆူမဲာ်ညါ ပှ့ၤနံၣ် ပှ့ၤလါ ပှ့ၤသီ ဒီးပကတဲတဘၣ်ဘၣ်. ဒ်ဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ်အီၤ, ဒီးပကဘၣ်ပဲာ်ထံနီၤဖးလီၤတံၢ်လီၤဆဲးဘၣ်. နာ်က့န့ၣ် ခီပညီန့ၣ် ယတပာ်ဒ့ၣ်ပာ်ကမၣ်ပှၤလၢ အမၢပှၤပြၢတၢ်သ့ၣ်တဖၣ်အံၤဘၣ်. နာ်န့ၣ် ပှၤလၢကနုာ်လီၤပြၢတၢ်သ့ၣ်တဖၣ်န့ၣ် ကဘၣ်သ့ၣ်ညါဝဲဒၣ်, ယၤဝဲန့ၣ် ယထီၣ်သ့ၣ်သ့ဧါ, ယၤဝဲန့ၣ် ယယူၤထ့သ့ဧါ, ယၤဝဲန့ၣ် ယယူၤသ့ဧါန့ၣ်, ပှၤလၢပြၢတၢ်သ့ၣ်တဖၣ်ကသ့ၣ်ညါဝဲဟီ, ပှၤမၢတၢ်တဂၤန့ၣ် အိၣ်ဒၣ်လၢ အကဲသရၣ်ဒၣ်မၢတၢ်လီၤမး. နာ်က့န့ၣ် ပှၤမၤတၢ်သ့ၣ်တဖၣ်န့ၣ် နကစၢ် quality, နကစၢ်က့ၢ်ကီ, နကစၢ်အတၢ်အိၣ်သးန့ၣ် နကဘၣ်သ့ၣ်ညါမးနီၤ. နမ့ၢ်တသ့ၣ်ညါဘၣ်န့ၣ် နပာ်ကမၣ်ထံပှၤမၢတၢ်န့ၣ် တဘၣ်စ့ၢ်ကီးဘၣ်. ဒ်န့ၣ်အသိးလီၤ. လၢကီၢ်ပယီၤပူၤန့ၣ် ပှၤအိၣ်ဝဲတဘျုးဖုတဘျုးကရၢတဘျုးဒူၣ်, နာ်က့န့ၣ် တၢ်ကမၤလၢ အတုၤသိးထဲသိးခဲလၢာ်န့ၣ် မ့ၢ်အသ့ဧါတသ့ဧါန့ၣ် နထိၣ်ကီးဘၣ်လီၤ. နီၣ်ဂံၢ်တၢတထံၣ်န့ၣ် နထိၣ်လီၤဝဲ ကဆ့ကီၢ် ဒီးဆ့ကီၢ် အတၢ်အိၣ်သးကီၢ်စဲၣ်ခံဘ့ၣ်န့ၣ် ကဲနကထိၣ်လၢဒ်သိးသိးလီၤ, နကဟံး average လၢဒ်သိးသိးလီၤ. နာ်က့န့ၣ် အတၢ်ထူးတၢ်တီၤ ပကတဲလၢ natural resources အဟးထီၣ်န့ၣ် အတုၤသိးထဲသိးဧါန့ၣ် တတုၤသိးဧါန့ၣ် နဘၣ်ဆိကမိၣ်ဝဲန့ၣ် တၢတထံၣ် ကလုာ်ဒူၣ်ဖုတဖုတဖု ဒီးပှၤကီၢ်စဲၣ်တဘ့ၣ်တဘ့ၣ်န့ၣ် နကထိၣ်အီၤလၢ equality န့ၣ် အဝဲန့ၣ် အတၢ်တုၤသိးထဲသိးအိၣ်ထဲလဲၣ်, တအိၣ်ထဲလဲၣ်, ဒီးအဝဲန့ၣ် အတၢ်ထူးတၢ်တီၤအိၣ်ထဲလဲၣ်, တအိၣ်ထဲလဲၣ်, အသ့ၣ်ပှၤဝးပှၤအိၣ်ထဲလဲၣ် တအိၣ်ထဲလဲၣ်န့ၣ် နကဘၣ်သ့ၣ်ညါအီၤနီၣ်ဂံၢ်တၢတထံၣ်, နီၣ်ဂံၢ်ခံထံၣ် တၢ်ကပိာ်ထွဲဒၣ်ခံ နကထိၣ်သိးထဲသိးပှၤကညီန့ၣ်မ့ၢ်လံ. နာ်က့န့ၣ် အဝဲနကွၢ်လၢ geopolitics အယၤန့ၣ် ပှၤဒ်န့ၣ်မ့ၢ်အပီၣ်လဲၣ်အိၣ်ကိးဖုဒဲးဧါ, အပီၣ်လဲၣ်တအိၣ်ခဲလၢာ်ဘၣ်, အကစၢၢ်ကလိအိၣ်ကိးဖုဒဲးဧါ, ကစၢၢ်ကလိတအိၣ်ဘၣ်န့ၣ် အဝဲနဘၣ်ဆိကမိၣ်ဒီးတပတီၢ် ဒီးဆူမဲာ်ညါတထံၣ်န့ၣ် နကဘၣ်ဆိကမိၣ်စ့ၢ်ကီးလၢ နကဘၣ်ဆိကမိၣ်စ့ၢ်ကီးလၢ မ့ၢ်လံ. ကဲ okay တၢ်ဂၤဒ်သိးဝဲတဒ်သိးပတတဲဘၣ် လီၢ်ခံကတၢၢ်န့ၣ် နကလုာ်ဒူၣ်စှၤ, နကလုာ်ဒူၣ်အါ, နကလုာ်ဒူၣ် ပှၤကူၣ်ဘၣ်ကူၣ်သ့အါ, ပှၤကူၣ်ဘၣ်ကူၣ်သ့စှၤ, တၢ်ကျါန့ၣ်မ့ၢ်တၢ်တၢ်ခဲလၢာ်လီၤ. အဃိသတးန့ၣ် ကီၢ်ပယီၤ ပကသိၣ်ထီၣ်ဝဲဒၣ် federal ကီၢ်စၢဖှိၣ် တၢ်တုၤသိးထဲသိးတၢ်မိၣ်န့ၢ်ပၢလီၤသးဒီး ဂ့ၤခဲလၢာ်လီၤ, ဘၣ်ခဲလၢာ်လီၤ. ဘၣ်ဆၣ်သနာ်က့ က့ၤကွၢ်တၢ်ဂီၤတဘ့ၣ် ကဆီဒီးနမ့ၢ်အထီၣ်သ့ၣ်, ဒီးတၢ်အုးဒီးနကမ့ၢ်အယူၤထံ, ညၣ်ဖိဒီးနကမ့ၢ်အတွံၢ်သ့ၣ်, ကဆီဒီးနကမ့ၢ်အမီၤတၢ်, အန့ၣ်အတကျိၣ်တကျါ အတဂိာ်တသီၣ် အတပိာ်လီၤခံနီတပၤဘၣ်. ယၤတဂၤန့ၣ် ယတၢ်ဆိကမိၣ်ဒ်န့ၣ် အဃိသတးန့ၣ် ထွံၣ်န့ၣ်ကဘၣ်အိၣ်လၢထွံၣ်အလီၢ်, ထိၣ်န့ၣ်ကဘၣ်အိၣ်လၢထိၣ်အလီၢ်, ဆီန့ၣ်ကဘၣ်အိၣ်လၢဆီအလီၢ်, ဘဲးန့ၣ်ကဘၣ်အိၣ်လၢဘဲးအလီၢ်, ခိၣ်သးဃံန့ၣ်ကဘၣ်အိၣ်လၢခိၣ်သးဃံအလီၢ်, ခံပူၤန့ၣ်ကဘၣ်အိၣ်လၢခံပူၤအလီၢ်, နါဒ့ပူၤန့ၣ်ကဘၣ်အိၣ်လၢနါဒ့ပူၤအလီၢ်, ဒီး ခီၣ်ဒ့န့ၣ်ကဘၣ်အိၣ်လၢခီၣ်ဒ့အလီၢ်, တၢ်တခါတခါန့ၣ်ကဘၣ်ပကတဲလၢ arrangement ကဘၣ်အိၣ်လီၤတံၢ်လီၤဆဲးမ့ၢ်နီၤ. အဝဲန့ၣ်ဟီဒီးယၤတဂၤယတၢ်ဆိကမိၣ်လီၤ. အဝဲန့ၣ်မ့ၢ်ဒၣ်လၢတၢ်ဒုးသ့ၣ်ညါသုလီၤ. ကီၢ်သူလ့ၤထံဖိကီၢ်ဖိခဲလၢာ်သ့ၣ်သုဧၢ, သုဆိကမိၣ်တၢ်ဘၣ်ထဲလဲၣ် ကမၤထဲလဲၣ် မ့ၢ်ထဲလဲၣ် တမ့ၢ်ထဲလဲၣ်ဟီဒီးအဝဲ ပကဆိကမိၣ်လီၤတံၢ်လီၤဆဲးဒီး ပကလဲၤသကိးအီၤဆူညါကွ့ၢ်ကွ့ၢ်ဒုး မ့ၢ်ဒၣ်တၢ်လၢပမိၣ်န့ၢ်သးလီဒီးမ့ၢ်ဒၣ်တၢ်လၢ ပကဘၣ်ဆိကမိၣ်န့ၣ်လီၤ. မ်သုအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး.